ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် ညါန့ၣ် ကပာ်ဖျါသုတၢ်ကစီၣ်ဖိတစဲးဖိမ့ၢ်နီၤ. တၢ်ကစီၣ်န့ၣ်ဘၣ်ဃးလၢသုးက့လွံၢ်တပၤမ့ၢ်နီၤ. ဖဲမဟါကၢနီၤ, မဟါကၢ 11 နၣ်ရံၣ်နီၤ, ဖဲန့ၣ်ဆၢကတီၢ်န့ၣ် ပသ့ၣ်ညါဒၣ်လၢနီၤ ပယီၤလၢအိၣ်လၢကံၢ်ကူၣ်ထါတဖုမ့ၢ်နီၤ, ကက့ၤဝဲဒၣ်ဆူလၢထံထါတကပၤအဃိန့ၣ်နီၤ, ခီဖျိလၢ KNLA လၢသုးက့လွံၢ်တကပၤသ့ၣ်ညါထွဲဝဲအဃိမ့ၢ်နီၤ, အဝဲသ့ၣ်လဲၤခီလၢတၢ်ပၢၢ်စၢၤနီၤ. ပှၤလၢလဲၤခီလၢတၢ်ပၢၢ်စၢၤန့ၣ်မ့ၢ်ဝဲဒၣ်နီၤ သုးရ့ၣ် 12 နီၤ, ဒီးအပှၤသ့ၣ်တဖၣ်နီၤ ပာ်ဖှိၣ်မၤသကိးတၢ်နီၤ, လဲၤခီဝဲဒၣ်ဒုၣ်ဒါတၢ်ပၢၢ်စၢၤဒီးလဲၤခးဝဲဒုၣ်ဒါနီၤ. အဃိန့ၣ် ခီဖျိလၢခးဝဲဒုၣ်ဒါအဃိမ့ၢ်နီၤ, ဒုၣ်ဒါကိးဝဲတန့ၢ်လၢၤဘၣ် ခီဝဲတန့ၢ်လၢၤဘၣ်အဃိနီၤ, ဒုၣ်ဒါပာ်လီၤဝဲဒၣ်စုကဝဲၤကိးဂၤလၢ 60 ဘျဲၣ်ညါမ့ၢ်နီၤ. အဃိန့ၣ်နီၤ မ့ၢ်ဝဲဒၣ် အဝဲဒၣ်တၢ်မၤနၢၤဖီတၢၣ်တခါနီၤ, ကဲသိးပတဲအသိးလီၤနီၤ, သုးရ့ၣ် 12 နီၤ ဒီးအပှၤသ့ၣ်တဖၣ်လဲၤခီဝဲဒၣ် ဒုၣ်ဒါအဃိဒီး န့ၢ်ဝဲဒၣ်တၢ်စုကဝဲၤ တၢ်ဒုးတၢ်ထၢဒ်သိးဒီးသုထံၣ်ဘၣ်လၢ social media အသိးန့ၣ်လီၤ. ဒီးလၢအဂၤတခါရ့န့ၣ်မ့ၢ်ဝဲဒၣ်နီၤ လၢပယီၤသုးလၢအအိၣ်ဝဲဒၣ်လၢ အဝဲဒၣ်ကီၢ်ကရံၣ်သ့ၣ်တဖၣ်နီၤ ဟဲတုၤဖဲန့ၣ်ဒီး ကဟဲဝဲဒၣ်ဆူမ့ၣ်အူဒံးသ့ၣ်တဖၣ်န့ၣ်မ့ၢ်နီၤ, ဖဲမဟါကၢတသီခံသီန့ၣ် ပသ့ၣ်ညါဝဲဒၣ်လၢနီၤ သုးခိၣ်ဒးဘီဒီး အပှၤဖိသ့ၣ်တဖၣ်နီၤ လဲၤခီဝဲဒၣ်ဒုၣ်ဒါလၢတၢ်ပၢၢ်စၢၤဒီး လဲၤခးဝဲဒၣ်ဒုၣ်ဒါ အသးယဲၢ်ခါသ့ၣ်တဖၣ်န့ၣ် ဟးဂီၤဝဲနီၤမ့ၢ်နီၤ, ဟးဂီၤဝဲအဃိန့ၣ်မ့ၢ်နီၤ ဒုၣ်ဒါသ့ၣ်တဖၣ်နီၤ ဃ့နီၤ ထၢထီၣ်ခီၣ်ဖံးတချုးဘၣ် ပာ်တ့ၢ်ကွံာ်ဝဲဒၣ်နီၤ ကါလၢဟးဂီၤသ့ၣ်တဖၣ်မ့ၢ်ဂ့ၤနီၤ တၢ်စုကဝဲၤလၢဟးဂီၤသ့ၣ်တဖၣ် အိၣ်စ့ၢ်ကီးမ့ၢ်နီၤ, ခီဖျိလၢနီၤ အဝဲသ့ၣ်ကဟဲနီၤ အဲၣ်ဒိးဟဲက့ၤဒိၣ်စိဝဲဒၣ်လၢမ့ၣ်အူဒံးအဃိန့ၣ်မ့ၢ်နီၤ, ခီဖျိလၢတၢ်သ့ၣ်ညါထွဲအဃိန့ၣ်နီၤ တၢ်လဲၤခးလၢတၢ်ပၢၢ်စၢၤနီၤ ဒီးတခွံရၢ်ခံနီၤ က့ၤဃ့ၢ်က့ၤဝဲဒၣ်န့ၣ် ပသ့ၣ်ညါထွဲဝဲဒ်န့ၣ်မ့ၢ်နီၤ. အဃိန့ၣ် လၢတၢ်ဂ့ၢ်တခါဖီခိၣ်န့ၣ် ထံဖိကီၢ်ဖိသ့ၣ်တဖၣ်ဒုးတကြၢးကိၢ်မးမ့ၢ်နီၤ, လၢ ဘၣ်မနုၤလၢသုးမုၢ်ဒိၣ်သ့ၣ်တဖၣ်နီၤ အိၣ်ဒီးတၢ်ရဲၣ်တၢ်ကျဲၤလၢ ကထီၣ်ဒါဝဲဒၣ်ဒုၣ်ဒါတဖျုးဖျုးလီၤမ့ၢ်နီၤ, မ့ၢ်လၢကဟဲဒုၣ်ဒါကဘီကါကဟဲနီၤ, အဝဲပာ်ဖျါအါအါဂီၢ်ဂီၢ်သနာ်က့န့ၣ်နီၤ, အဝဲသ့ၣ်ပာ်ဖျါဒီးအပှၤသုးဖိအါအါဂီၢ်ဂီၢ်သနာ်က့န့ၣ်နီၤ, တမ့ၢ်လၢဟဲတုၤဝဲဒၣ် ဟဲတုၤဝဲဒၣ်မ့ၣ်အူဒံးကန့ၢ်အီၤမ့ၢ်နီၤ. ဒီးအဂၤတခါကဲသုးခိၣ်ဆံၣ်သူးနီၤ အဝဲကဟံးန့ၢ်ဝဲဒၣ်တၢ်ဒီသဒၢစၢၤလၢ အဝဲဒၣ်ပယီၤသုးလၢ အဟဲဃ့ၢ်ဝဲဒၣ်လၢသုးဖိလၢသ့ၣ်တဖၣ်မ့ၢ်နီၤ, အဝဲဒၣ်ဒုးအီၣ်ဝဲဒၣ်တၢ်အီၣ်တၢ်အီနီၤ, မ့ၢ်ပကွၢ်ကဒါက့ၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ ပ့ၤဃာ်ဝဲဒၣ်ဒုၣ်ဒါတၢ်အီၣ်ကျိၤလၢအအိၣ်ဝဲဒၣ်လၢ 275 သုးကလၢၤဆၢကတီၢ်လံမ့ၢ်နီၤ, ပအဲၣ်ဒိးလၢဒုၣ်ဒါသ့ၣ်တဖၣ် ကဟ့ၣ်ဆူၣ်အသးနီၤ ဒီးကဟဲက့ၤပာ်လီၤတၢ်စုကဝဲၤအဂီၢ်န့ၣ်မ့ၢ်နီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ပ့ၤဝဲဒၣ်တၢ်အီၣ်ကျိၤသ့ၣ်တဖၣ်နီၤ, သနာ်က့မ့ၢ်ကွၢ်ဒၣ်လၢအဝဲတကပၤနီၤ တုၤလၢအဝဲသ့ၣ်ဃ့ၢ်ပူၤဖျဲးအသး ဟဲက့ၤတုၤလၢမ့ၣ်အူဒံးဒီး လၢကျဲဒ်လဲၣ်ပနၢ်တပၢၢ်ဘၣ်, မ့ၢ်တၢ်ဆှၢအီၤလဲၣ်ဒီး ဆိကမိၣ်လၢပှၤလၢဆှၢအီၤသ့ၣ်တဖၣ်န့ၣ် ကသ့ၣ်ညါထွဲဝဲလီၤမ့ၢ်နီၤ. အဃိန့ၣ်နီၤ သနာ်က့လၢတၢ်ပ့ၤတၢ်အီၣ်အကျိၤအကျဲကတၢ်ကဟဲက့ၤဆူအသးအဂီၢ်န့ၣ်နီၤ ပှၤလဲၤဒုးအီၣ်တၢ်အီၣ်အိၣ်န့ၣ်မ့ၢ်နီၤ, ဒီးပသ့ၣ်ညါစ့ၢ်ကီးလၢ ခဲအံၤန့ၣ်လၢ အကိးသးလၢကညီဒီကလုာ်သုးမုၢ်ဒိၣ်တဖုန့ၣ်နီၤ လဲၤဒုးအီၣ်ဝဲသ့ၣ်တၢ်အီၣ်တၢ်အီနီၤ, အဃိန့ၣ် ဒုၣ်ဒါဒုးကလီၤဒိသံလၢကျဲဒ်လဲၣ်နီၤ, ဒီးဒုးသ့ၣ်ညါသုလီၤနီၤ ဒုၣ်ဒါအိၣ်ဖဲန့ၣ်သ့ၣ်တဖၣ်စ့ၢ်ကီးန့ၣ်နီၤ အဝဲဒၣ်လၢခဲအံၤန့ၣ်သ့ၣ်တဖၣ်နီၤ ပာ်ဃာ်ဝဲဒၣ်တၢ်ဘံၣ်တၢ်ဘၢအပှၤသုးမုၢ်ဒိၣ်အိၣ်အဂၤ 500 တုၤလၢ 600 ညါမ့ၢ်နီၤ, အဃိန့ၣ် မ့ၢ်တၢ်လၢသးတမုာ်ဘၣ်နီၤ, ခီဖျိလၢဆၢကတီၢ်ခဲအံၤန့ၣ် ပအိၣ်ဒီးတၢ်တုၤလၢပကမၤလီၤပှီၢ်ဒုၣ်ဒါနီၤ, သနာ်က့လၢကညီဖိလၢ အဟူးမုာ်ယီၢ်ဒံးမ့ၢ်ယီၢ်စၢၤဒီး အဲၣ်ဒိးတိစၢၤမၤစၢၤဝဲဒၣ်ဒုၣ်ဒါသ့ၣ်တဖၣ်နီၤ, အဲၣ်ဒိးဒုၣ်ဒါသ့ၣ်တဖၣ်ကမူကဂဲၤဝဲအဂီၢ်န့ၣ်နီၤ အဝဲသ့ၣ်မၤဝဲဒ်န့ၣ်နီၤ, နာ်က့ပကွၢ်ဒၣ်ပှၤကလုာ်တကလုာ်ညါအံၤန့ၣ်နီၤ လၢတၢ်နၢ်ပၢၢ်သးတအိၣ်နီၤ, သနာ်က့လၢတၢ်မၤသကိးတၢ်န့ၣ်တအိၣ်ဘၣ်နီၤ, လၢကမၤသကိးတၢ်ဒီးကဒုးဆၢတၢ်ဒုၣ်ဒါဒုးတအိၣ်ဘၣ်, ပမ့ၢ်ကွၢ်ကနဲ သုးမုၢ်ဒိၣ်သ့ၣ်တဖၣ်လၢအခွဲးဖးသးသ့ၣ်တဖၣ်န့ၣ် အိၣ်ထဲမုာ်သးပှဲၤစၢ်လီၤမ့ၢ်နီၤ, အဝဲသ့ၣ်န့ၣ်မုာ်သးပှဲၤစၢ်နီၤ, ကွၢ်လီၤထဲအကစၢ်အဂီၢ်, ကွၢ်လီၤတၢ်လၢဟံၣ်ဖိဃီဖိအဂီၢ် တလီၤဆၢလၢ dictator ဘၣ်, အဃိန့ၣ်နီၤ မ့ၢ်တၢ်လၢလီၤသးဘၣ်ဒိၣ်ဒိၣ်မးန့ၣ်လီၤနီၤ, အဃိန့ၣ် ဒ်လဲၣ်ဒ်လဲၣ်ဂ့ၤဒ်န့ၣ် ဝဲပလဲဝဲဒၣ်ခဲအံၤန့ၣ်တကပၤဒီး ပတမၤဘံဘူပသးလၢခဲအံၤန့ၣ်သ့ၣ်ဘၣ်နီၤ, တၢ်နီၤဒီးကမၤဘံဘူသးကဝီၤနီၤ, မ့မ့ၢ်လၢ သုးက့ဃုတကပၤဒီးနမၤဘံဘူသးမးနီၤ, တၢ်တိဝဲဒၣ်ကျဲမုၢ်ဆူလၢကဟဲက့ၤဟံးဝဲဒၣ် မ့ၣ်ဝတံၤတုၤလၢအန့ၣ်လီၤမ့ၢ်နီၤ, သနာ်က့လီၤလီၤစဲးခဲအံၤန့ၣ် မ့ၣ်ဝတံၤဒီး ကညီဒီကလုာ် အဝဲန့ၣ်နီၢ်တယၢ်တထီၣ်ဒံးဘၣ်မ့ၢ်နီၤ, သနာ်က့န့ၣ် ဆၢကတီၢ်မ့ၢ်ဘၣ်ဒီးကထီၣ်လီၤနီၤ, အဃိန့ၣ် တၢ်ရဲၣ်တၢ်ကျဲၤစဲး ဘၣ်မၤကယီကယီလီၤ, မ့ၢ်ဝံၤဒိၣ်ဃိလဲၣ်န့ၣ် သုးလၢပာ်ဖှိၣ်သးလၢ ကညီဒီကလုာ်အကျါသ့ၣ်တဖၣ်အီၤဒီး ကဲသး DKBA သ့ၣ် BGF သ့ၣ်တဖၣ် အဝဲကဲဒၣ်တၢ်ဒံးတၢ်လၢ ပှၤလၢကမၤတၢ်သ့ၣ်တဖၣ်အဂီၢ်မ့ၢ်နီၤ, အဃိန့ၣ် ပအဲၣ်ဒိးလၢထံဖိကီၢ်ဖိသ့ၣ်တဖၣ်ကနၢ်ပၢၢ်ထွဲဝဲနီၤ, ဘၣ်ဃးလၢတၢ်ဂ့ၢ်သ့ၣ်တဖၣ်အံၤဖီခိၣ် ကပာ်သးနီၤ ကျဲမုၢ်ဆူနီၤ, နာ်က့န့ၣ် ဘ ဘၣ်ဆၢကတီၢ်န့ၣ် သုးက့ အဝဲဒၣ်ဒုးယၤသ့ၣ်တဖၣ်နီၤ KNLA သ့ၣ်တဖၣ်ဒီး ကဟဲထီထီၣ်နီၢ်တယၢ်လၢကစၢ်လီၤမ့ၢ်နီၤ. တလိၣ်လၢ KNA သ့ၣ် DKBA သ့ၣ်ထီၣ်န့ၢ်ဘၣ် ပကစၢ်ကလဲၤထီၣ်လၢပကစၢ်လီၤ. အဃိန့ၣ် ပအိၣ်လၢတၢ်ပာ်သးကျိၤမုၢ်စုလီၤမ့ၢ်နီၤ. အဃိန့ၣ် လၢတၢ်ဂ့ၢ်တခါအဖီခိၣ်န့ၣ် ပအဲၣ်ဒိးလၢထံဖိကီၢ်ဖိသ့ၣ်တဖၣ်ကသ့ၣ်ညါထွဲဝဲ လၢတၢ်အိၣ်သးလၢ ပကဘၣ်နုာ်လီၤလၢပှၤဝၣ်သူးအကျါန့ၣ် ကီခဲဝဲဒိၣ်မးနီၤ. ပမ့ၢ်ကွၢ်လၢကလံၤကျါဒီးပတဲအီၤညီ နာ်က့န့ၣ် မ့ၢ်ဘၣ်လၢဟီၣ်ခိၣ်ဖဲဖံးခိၣ်ဒီး မ့ၢ်တၢ်လၢအကီဝဲဒိၣ်မးလၢ ပကဘၣ်တိသဖှိၣ်အီၤမ့ၢ်နီၤ. အဃိန့ၣ် ပအဲၣ်ဒိးလၢထံဖိကီၢ်ဖိသ့ၣ်တဖၣ် ကနၢ်ပၢၢ်ထွဲဝဲတၢ်ဂ့ၢ်သ့ၣ်တဖၣ်န့ၣ်လီၤနီၤ. တနံၤအံၤဒုးသုကထံၣ်ဘၣ်ဝဲဒၣ်နီၤ အဝဲဒၣ်သုးခိၣ်စီၤကီၢ်သုးကျိၤခိၣ်နီၤ အဝဲဒၣ်လဲၤထီၣ်ထီၣ်ဝဲဒၣ်ကညီနီၣ်တယၢ်လၢ 275 မ့ၢ်ဂ့ၤနီၤ လၢ 357 မ့ၢ်ဂ့ၤနီၤ ကယဲၢ်မ့ၢ်အဝဲသ့ၣ် Cobra လၢအဟံးန့ၢ်ဝဲဒၣ်နီၤ ပယီၤသုး စခန်းသ့ၣ်တဖၣ်မ့ၢ်နီၤ လၢသင်္ဃန်းညီနောင်သ့ၣ်တဖၣ်ခဲလၢာ်န့ၣ် ပသ့ၣ်ညါဘၣ်ဝဲဒၣ်လၢအဝဲသ့ၣ်နီၤ ထီထီၣ်က့ၤဝဲဒၣ်ကညီနီၣ်တယၢ်ဒီး ယူၤထီၣ်ထီဝဲဒၣ်ကညီနီၣ်တယၢ်လၢ ကလံၤကျါနီၤ. ယဆိကမိၣ်လၢပှၤအါဂၤသ့ၣ်တဖၣ်ဒီးကထံၣ်ဘၣ်ဝဲနီၤ လၢအဝဲသ့ၣ်လဲၤထုးထီၣ်ဝဲဒၣ်နီၣ်တယၢ်ဒီးဒုးအီၣ်က့ၤဝဲဒၣ်ပယီၤသုး အနီၣ်တယၢ်သ့ၣ်တဖၣ်မ့ၢ်နီၤ. အဃိန့ၣ် တၢ်မၤနၢၤဒုးဟဲအါထီၣ်ဘၣ်ဟဲအါထီၣ်လီၤနီၤ. ဒိးသန့ၤအသးလၢပဝဲထံဖိကီၢ်ဖိသ့ၣ်တဖၣ် ပကဆီၣ်ထွဲမၤစၢၤတၢ်ပၢၢ်ဆၢတၢ်ဖံးတၢ်မၤလၢအကျိၤကျဲဒ်လဲၣ်အဒိန့ၣ် အိၣ်တ့ၢ်ဒၣ်လၢထံဖိကီၢ်ဖိသ့ၣ်တဖၣ်နီတဂၤအတၢ်ပာ်သးဒီးတၢ်သးဆူၣ်ဖီခိၣ်လီၤမ့ၢ်နီၤ. ဒီးမ့ၢ်ကွၢ်ဝဲဒၣ်လၢအဝဲဒၣ်နီၤ လၢ သုးမုၢ်ထးတကပၤစ့ၢ်ကီးနီၤ ဖဲအပူၤကွံာ်န့ၣ်နီၤ ပသ့ၣ်ညါဝဲဒၣ်လၢ ဒုၣ်ဒါသ့ၣ်တဖၣ်နီၤ တၢ်လဲၤတၢ်လၢ drone မ့ၢ်နီၤ တၢ်လဲၤခးလၢ sniper အဃိန့ၣ်နီၤ အဝဲသ့ၣ်က့ၤဃ့ဝဲဒၣ်နီၤ က့ၤဝဲဒၣ်လၢ ကဆီဝါလ့နီၤ လၢအအိၣ်ဝဲဒၣ်လၢ မၤနၢၤပျီတကပၤမ့ၢ်နီၤ. အဃိန့ၣ် ဒီးတကပၤဒံးဘၣ်နီၤ ခဲပသ့ၣ်ညါဝဲဒၣ်လၢအဝဲသ့ၣ်က့ၤအိၣ်ဖှိၣ်ဖဲန့ၣ်ဝံၤဘျီဒီးနီၤ အဝဲသ့ၣ်အီၤဒုန့ၣ် ခဲအံၤန့ၣ် က့ၤနီၤ က့ၤလူၤဝဲဒၣ်စ့ၢ်ကီးလၢ အဝဲဒၣ်ဖၣ်ပူၣ်တကပၤ ဒ်ပသ့ၣ်ညါအသိးမ့ၢ်နီၤ. အဝဲသ့ၣ် ခီဖျိလၢဖၣ်ပူၣ်တကပၤန့ၣ် အဝဲသ့ၣ်သုးနၢ်ဂ့ၢ်စးလီၤနီၤ. အဝဲသ့ၣ်နာ်က့န့ၣ် ကဘၣ်အိၣ်ဖဲလဲၣ် ကဘၣ်လဲၤဖဲလဲၣ်အီၤန့ၣ် တယာ်ဝဲတဘၣ်ဘၣ်နီၤ. ခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ လၢသုးက့နွံတကပၤခးအီၤအံၤ လၢတၢ်န့ၣ်အဃိန့ၣ်မ့ၢ်နီၤ အဝဲဒၣ် က့ၤလီၢ်သုးလီၢ်သုးကျဲနီၤ ကက့ၤမၤစၢၤဝဲဒၣ်စ့ၢ်ကီးလၢ ပယီၤသုးနီၤ အတၢ်လီၢ်လၢအအိၣ်ဝဲဒၣ်လၢဖၣ်ပူၣ်တကပၤမ့ၢ်နီၤ. အဃိန့ၣ်နီၤ လၢပပှၤကလုာ်လၢအိၣ်လၢဖၣ်ပူၣ်နီၤ လၢသုးမုၢ်ဒိၣ်သ့ၣ်တဖၣ်အီၤဒုန့ၣ် သ့ၣ်နီၣ်ဝဲသ့ၣ်လၢတၢ်ထုကဖၣ်နီၤ အဝဲဒၣ်လၢတၢ်လၢပကြၢးမၤသ့ၣ်တဖၣ်မ့ၢ်ဂ့ၤနီၤ လၢတၢ်ဆီၣ်ထွဲမၤစၢၤသ့ၣ်တဖၣ်မ့ၢ်ဂ့ၤ သုမၤစၢၤသ့စ့ၢ်ကီးန့ၣ်လီၤနီၤ. ဒီးလၢ ပပှၤအါဂၤဒုးဆိကမိၣ်ဝဲဒၣ်နီၤ ဘၣ်ဃးလၢတၢ်က့ၤဆှၢပယီၤသုးလၢက့ၤဟ့ၣ်လီၤသး 600 ဘျဲၣ်န့ၣ် မ့ၢ်တၢ်ကမၤအီၤဒ်လဲၣ်နီၤ. မ့ၢ်ကဲသးပတဲအသိးလီၤမ့ၢ်နီၤ အဝဲသ့ၣ်အီၤဒုန့ၣ် အဝဲဒၣ်ပှၤလၢအသးပှၢ်သ့ၣ်တဖၣ်န့ၣ် တနီၤတဘၣ်သးက့ၤမ့ၢ်နီၤ. အါတက့ၢ်အီၤဒု ပှၤလၢဘၣ်သးအိၣ်တ့ၢ် ပှၤဘၣ်သးအိၣ်တ့ၢ်အီၤဒုန့ၣ်အိၣ်အါမ့ၢ်နီၤ. သနာ်က့လၢပှၤဘၣ်သးက့ၤအီၤဒုန့ၣ် လၢအသးပှၢ်သ့ၣ်တဖၣ်ဘၣ်သးက့ၤအီၣ် PC လၢ အဝဲဒၣ်မ့ၢ် online အိၣ်မ့ၢ်နီၤ. သနာ်က့အီၤဒု မ့ၢ် online ကဒုးအီၣ်တအီၣ်အီၤဒု တသ့ၣ်ညါမ့ၢ်ကဆှၢလၢ တၢ်ဒုးပျီပူၤအသီတဘျီအီၤဒု ပတဲတဘၣ်ဘၣ်မ့ၢ်နီၤ. အဃိန့ၣ်နီၤ အိၣ်တ့ၢ်ကဒါလၢအဝဲသ့ၣ်တၢ်ပာ်သးဒီးတၢ်ဆၢတဲာ်ဖီခိၣ်လီၤ. ပတြီတန့ၢ်ဘၣ်နီၤ မ့ၢ်ဘၣ်သးက့ၤပကက့ၤဝဲသ့မ့ၢ်နီၤ. ဘၣ်မနုၤဃိလဲၣ်န့ၣ် ဒုၣ်ဒါသ့ၣ်တဖၣ်ကဟ့ၣ်လီၤသးသ့ၣ်တဖၣ်န့ၣ် နကဘၣ်လုၢ်အီၣ်လုၢ်အီဒီး နကဘၣ်ကွၢ်ထွဲအီၤန့ၣ် ကျိၣ်စ့လၢာ်ဒီဒူၣ်ညါမ့ၢ်နီၤ. အဃိန့ၣ် ပှၤလၢဘၣ်သးက့ၤ နကက့ၤသ့နီၤ. သနာ်က့တနီၤနီၤန့ၣ် အိၣ်လၢ ပှၤပီၣ်ချုးနီၤ အိၣ်ဝဲဒၣ်ခံဘျီကဲန့ၣ်အိၣ်မ့ၢ်နီၤ. သနာ်က့အီၤဒုန့ၣ် လၢတၢ်တခါအံၤဖီခိၣ်ဒီး ပှၤတတြီဝဲသ့ၣ်ဘၣ် ဘၣ်သးက့ၤဒီးက့ၤဝဲသ့လီၤမ့ၢ်နီၤ. သနာ်က့ဒု အဝဲသ့ၣ်သ့ၣ်ညါလီၤသးလၢမ့ၢ်က့ၤဒု အဝဲဒၣ်အခိၣ်အနၢ်သ့ၣ်တဖၣ်ဒီး ကဖၢလီၤလၢထီပူၤဒီး အဝဲသ့ၣ်သ့ၣ်ညါလီၤသးအိၣ်ဝဲတနီၤဒီးတက့ၤဝဲဘၣ်စ့ၢ်ကီးန့ၣ်လီၤနီၤ. အဃိန့ၣ်နီၤ တၢ်ကစီၣ်ဒုန့ၣ် လၢကညီ အဝဲဒၣ်တၢ်ပၢၢ်ဆၢ တၢ်ဖံးတၢ်မၤပူၤဒုနီၤ လၢတၢ်ဒုးတၢ်ယၤတက့ၢ်ဒု အိၣ်ဝဲဒၣ်ဒီဒူၣ်ညါမ့ၢ်နီၤ လၢပတဲတလၢာ်လၢၤဘၣ်နီၤ. အဃိန့ၣ်တနံၤညါဒု ယကတဲပာ်စၢၤဒၣ်ပှဲၤလီၤ တၢ်ဘျုးဖးဒိၣ်.